အိၣ်ဒီးဝဲလဲနီၤ, ဝံၤညံလၢ ကထီၣ်တၢ်နီၤ, ထီၣ်ဝဲဒၣ်ဝဲ ဆီဘ့ၣ်နီၤ, ဆီဘ့ၣ်လၢတၢ်နမူနစီ ဝဲ တကနၣ်လီၤနီၤ, မ့ၢ်အီၣ်ဒီးစွဲလီၤနီၤ, ဝဲန့ၣ် ဆီဘ့ၣ် ဆီဘ့ၣ်နီၤ, လၢန့ၣ် ဝဲန့ၣ်ဝဲပှၤကၠီတၢ်ဖိနီၤ, Crime Time, Crime Time, YouTube channel Crime Time နီၤ. မ့ၢ်ဝဲဒၣ် မ့ၢ်အဝဲ မ့ၢ်အဝဲ ပှၤတဝံၣ်တၢ်ဝ့ တၢ်မကီန့ၣ် မ့ၢ်အဝဲ အမံၤ တဝံတၢ်ပျၢ်ဘၣ်, နာ်က့န့ၣ် မ့ၢ်အဝဲသးဝံၣ်တၢ်လၢ ညါဘီၣ်ခါန့ၣ်နီၤ, သးဝံၣ်တၢ်ဒူၣ်နီၤ လၢလဝဲ YouTube ပူၤန့ၣ်နီၤ, OK, ကဲ ဝဲန့ၣ် အဝဲဖးန့ၢ်နီၤ, ဖးန့ၢ်နီၤ, ဝဲန့ၣ်မ့ၢ်အဝဲပှၤမ့ၢ်အီၣ် မ့ၢ်အဝဲပှၤအီၣ်မ့ၢ်ဝံၣ်တဂၤ, Welcome everyone နီၤ, မ့ၢ်အဝဲတၢ်တူၢ်လိာ်မုာ် ခဲလၢာ်လီၤ, ยินดีต้อนรับเสมอ ทุกคนเลยเนาะ အဝဲ ဝဲ ဆီဘ့ၣ်နီၤ, ဆီဘ့ၣ်, ဆီဘ့ၣ်နီၤ, အဝဲခဲလၢာ်နီၤ, สวัสดี สวัสดี สวัสดีทุกคนเนาะ လၢ မ့ၢ်အဝဲ မ့ၢ်အဝဲ ပလဲၤခီဖျိဘၣ်အိၣ်ဝဲဒၣ် အဝဲ 2021 နီၤ, မ့ၢ်ဂ့ၤဘၣ်ဘၣ် အဝဲန့ၣ် မ့ၢ်အဝဲ ပနုာ်လီၤဝံၤလၢ 2022 အဃိဒီး န့ၢ်ဝဲဒၣ်လၢယွၤဘျုးဖှိၣ်ဖိ ယွၤပှၤမုၣ်ပှၤဂၢၤလီၤအဃိ ခါဆူညါမ့ၢ်အဝဲ မ့ၢ်အဝဲ ပှၤဘၣ်မၤတၢ် မၤတၢ်ဒိၣ်ဒံး, မ့ၢ်အဝဲ ပှၤမၤတၢ်လၢ ယွၤဘၣ်မူဂီၢ်လၢ မ့ၢ် အဝဲတၢ်နံၤမံၤ အဃိဒီးနီၤ, OK, OK, bye bye.